စီဆှံစီဆှံတၢ်သုးမုၢ်မုၢ်ယွၤဧၢ, တၢ်ဘျုးဒိၣ်နီၢ်မးလီၤ. နတၢ်အဲၣ်တၢ်ကွံ နဘျုးနဖှိၣ်အဃိသတးဒီး ပမၤန့ၢ်ဒံး တၢ်ဆၢကတီၢ်ခွဲးယာ်လၢပကဘူၣ်ထီၣ်ဘါထီၣ်ဘၣ်နၤ, ပကသးဝံၣ်စံးထီၣ်ပတြၢၤဘၣ်နမံၤစီဆှံ, ဒီးပကမၤလိသကိးဘၣ်နကလုၢ်ကထါအဃိတၢ်ဘျုးဒိၣ်မးလီၤ. မ်ယွၤမံဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်န့ၣ်တက့ၢ်. ပၢ်ကစၢ်ယွၤဧၢ, ပဝဲဒၣ်လၢအမ့ၢ်နဖိမုၣ်ဖိခွါပအိၣ်ဒံးလၢဟီၣ်ခိၣ်အံၤန့ၣ် အါစုအါဘျီပပှဲၤမးဒီးတၢ်ကိၢ်တၢ်ဂီၤ တၢ်မၤတံာ်တာ်အကလုာ်ကလုာ်လီၤ. လၢဆၢကတီၢ်နၣ်ရံၣ်အံၤ ယဃ့ကညးနၤ တၢ်တြီမၤတံာ်တာ်ကလုာ်ကလုာ်လၢတၢ်ဆိကမိၣ်ဆိကမးမ့ၢ်ဂ့ၤ, လၢတၢ်ကိၢ်တၢ်ဂီၤမ့ၢ်ဂ့ၤ, လၢကဟဲမၤတံာ်တာ်ပှၤလၢပတၢ်နၢ်ဟူနကလုၢ်ကထါလၢပတၢ်ဆၢဒိးန့ၢ်ဘၣ်နကလုၢ်ကထါအံၤန့ၣ် တြီန့ၢ်ပှၤလၢကစၢ်ယ့ၣ်ၡူးခရံာ်အပူၤခဲလၢာ်ခဲဆ့န့ၣ်တက့ၢ်. ဒီးတကတီၢ်ဃီ ပဃ့သကွံာ်ကညးလၢ နကလူလီၤဂာ်လီၤနသးစီဆှံလၢပလိၤကိးဒံနီၢ်ဂၤဒဲး, ထိးဘၣ်နၢ်ကိးခီဒဲးလၢကနၣ် အကဒိကနၣ်နကလုၢ်ကထါန့ၣ်တက့ၢ်. ထိးဘၣ်နၢ်ကိးခီဒဲးဒီးနသးစီဆှံန့ၣ်တက့ၢ်. ထိးဘၣ်တၢ်ခိၣ်လၢကစံးကတိၤနကလုၢ်ကထါဒီးနသးစီဆှံန့ၣ်တက့ၢ်. ထိးဘၣ်သးကိးဖျၢၣ်ဒဲး, အိးထီၣ်သးကိးဖျၢၣ်ဒဲးဒီးနသးစီဆှံန့ၣ်တက့ၢ်. ဒ်သိးနကလုၢ်ကထါလၢ ပနၢ်ဟူအီၤ ဒီးပမၤလိသကိးသ့ၣ်တဖၣ်အံၤန့ၣ် ပကနၢ်ပၢၢ်အီၤရှဲရှဲဖိ ဒ်ကစၢ်ယွၤအဲၣ်ဒိးတဲဒၣ်ပှၤအသိး, ဒ်ကစၢ်ယွၤတဲဘၣ်ပှၤအသိးန့ၣ်, ဝံသးစူၤ လူလီၤဂာ်လီၤနသးစီဆှံလၢပလိၤကိးဒံနီၢ်ဂၤဒဲးန့ၣ်တက့ၢ်. သူၣ်ကညီၤသးကညီၤပှၤ ဒိကနၣ်ပတၢ်ဃ့ကညးန့ၣ်တက့ၢ်. တၢ်ခဲလၢာ်ခဲဆ့ ပစံးထီၣ်ပတြၢၤနမံၤစီဆှံ ဒီးပဃ့နၤခီဖျိလၢနဖိခွါသးဘိယ့ၣ်ၡူးခရံာ်န့ၣ်လီၤ. အၤမ့ၣ်. အဝဲဒ့မုၣ်ဖိအုၣ်သးဖဲမုၢ်ကီးကါတဲာ်ဒီး, ယဲသ့ၣ် 2022 န့ၣ် ယဲယီၤန့ၣ် ယကါတဲာ် ယကါအိၣ် 2 ခိၣ်, ကါအိၣ် 2 ခိၣ် ယမၤတၢ်မၤလၢစဲန့ၣ် ယကါတဲာ် 2 ခိၣ်လၢာ်လီၤ. တမ့ၢ်ယကစၢ်နီဘၣ်, ဘၣ်ဆၣ်န့ၣ် ယတခွါနီဝဲဒၣ်, ယတခွါနီဝဲဒၣ်လီၤဒ်န့ၣ် ယတဲယတခွါ, ကါတဲာ်ဒၣ်ဝဲ praise the Lord လီၤ, စံးထီၣ်ပတြၢၤကစၢ်ယွၤ. ဘၣ်မနုၤဃိလဲၣ် လၢပဘၣ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ်န့ၣ် ပတလိၣ်ပတူၢ်ပတ့ဘၣ်, ပဘၣ်ဆိကမိၣ်ထံ, ယဲန့ၣ်ယဆိကမိၣ်ထံ, ကစၢ်ယွၤဧၢ, ယဘၣ်လဲၤခီဖျိတၢ်အံၤ နအဲၣ်ဒိးမၢယမၤလိန့ၢ်တၢ်မနုၤလဲၣ်, ယဘၣ်မၤလိန့ၢ်တၢ်မနုၤလဲၣ်. ဖဲလၢပဘၣ်ကီဘၣ်ခဲဘၣ်နးဘၣ်ဖှီၣ်န့ၣ် ပှၤဝဲဒၣ်ပှၤတဲဝဲဒၣ် 2022 နံၣ်ထီၣ်သီဒီး ပှၤသူၣ်ခုသးခုမ့ၢ်နီၤ, ယတခွါတဲဝဲဒၣ်နဲနကါတဲာ်ဒီး နစံးထီၣ်ပတြၢၤလၢကစၢ်ယွၤယဲ, တလိၣ်ဘၣ်နီၤ. ကစၢ်ယွၤန့ၣ်န့ၣ်ဂ့ၤဝဲလီၤ. လၢတၢ်ကီတၢ်ခဲလၢတၢ်နးတၢ်ဖှီၣ်အပူၤ ပစံးထီၣ်ပတြၢၤမ့ၢ်သ့န့ၣ် တၢ်ဆိၣ်ဂ့ၤလၢအဝဲကတဲာ်ကတီၤလၢနၤယၤအဂီၢ်န့ၣ် အိၣ်ဒံးဝဲဒၣ်အါမးဒံး, အါန့ၢ်ဒံးကါခံခိၣ်ဒံးနီၤ. အဝဲန့ၣ် တၢ်ကီတၢ်ခဲန့ၣ် ယဘၣ်လဲၤခီဖျိဒီးဂီၤခီ ယဘၣ်လဲၤဆှၢယဖိ, ကါတဲာ်ဝံၤလီၢ်ခံန့ၣ် ပှၤဟ့ၣ်ဆိယၤကါတခိၣ် ကစၢ်ယွၤဘျုးဖှိၣ်ဒီး ဂီၤခီယဘၣ်လဲၤဆှၢယဖိ, ဒီးယဘၣ်လဲၤဆှၢယတခွါ, ဒီးယကဟဲက့ၤထီၣ်ပှ့ၤဒၣ်လၢစ့ဖီန့ၣ် တၢ်ကီတၢ်ခဲ, တၢ်ကီတၢ်ခဲယဟဲက့ၤထီၣ်သ့ ယဘၣ်က့ၤပိာ်ဆိယဖိဒီးကါ, နာ်က့သ့ၣ်န့ၣ် တဂုာ်ကစီၤဘၣ်, ယစံးဘျုးကစၢ်ယွၤလၢတၢ်ခဲလၢာ်လၢယမၤလိန့ၢ်တၢ်, တၢ်ခဲလၢာ်န့ၣ် ခီဖျိလၢကစၢ်ယွၤဒုး, အဝဲန့ၣ် ခီဖျိလၢကစၢ်ယွၤဟ့ၣ်တၢ်ခွဲးတၢ်ယာ်လၢ တၢ်ဆိၣ်ဂ့ၤလၢယဂီၢ်လၢယကဘၣ်လဲၤအိၣ်မူလဲၤခီဖျိတၢ်ဒ်န့ၣ်အဃိန့ၣ် ယသ့ပဲာ်ထံနီၤဖးတၢ်အါထီၣ်, အဃိန့ၣ် ယစံးဘျုးကစၢ်ယွၤလီၤ. ပကွၢ်ကဒါက့ၤတနံၤညါအံၤ, မုၢ်မဆါတနံၤညါအံၤ, လၢပဟဲလၢထံတဘ့ၣ်ကီၢ်တဘ့ၣ်အံၤန့ၣ် တၢ်အိၣ်ဖှိၣ်အိၣ်ဝဲဒၣ်အါမးလီၤ. KCLC ဒီးအိၣ်, Anglican ဒီးအိၣ်, လၢ Orthodox သ့ၣ်အိၣ်, ဘျၢထံခရံာ်ဖိသ့ၣ်အိၣ်, SDA အိၣ်ကလုာ်ကလုာ်လီၤ. လၢကလုာ်ကလုာ်အကျါန့ၣ် တဘျီတဘျီန့ၣ် ပထံၣ်ကမၣ်လိာ်သး, ပမ့ၢ်ကစၢ်ယွၤအဖိမုၣ်ဖိခွါဒ်သိးသိးလီၤ. ပထံၣ်ကမၣ်လိာ်သး တၢ်အိၣ်ဖှိၣ်တဖုဒီးတဖုန့ၣ်, လၢအဝဲသ့ၣ်တဖၣ်န့ၣ် စံးထီၣ်ပတြၢၤကစၢ်ယွၤ, ဟးပှၤတဆၢန့ၣ် တတူၢ်လိာ်ဝဲဒၣ်ဘၣ်. လၢအဝဲသ့ၣ်တဖၣ်တစံးထီၣ်ပတြၢၤ, ပှၤလၢအစံးထီၣ်ပတြၢၤကစၢ်ယွၤတဒူၣ်ဒီး အဝဲသ့ၣ်တတူၢ်လိာ်ပှၤလၢတစံးထီၣ်ပတြၢၤဘၣ်ကစၢ်ယွၤဘၣ်တဒူၣ်, ပှၤလၢတစံးထီၣ်ပတြၢၤကစၢ်ယွၤဘၣ်ဒီး အဝဲသ့ၣ်တတူၢ်လိာ်စ့ၢ်ကီးပှၤလၢအစံးထီၣ်ပတြၢၤကစၢ်ယွၤတဒူၣ်ဘၣ်. မ့ၢ်တၢ်ကဲထီၣ်သးဒ်လဲၣ် မုၢ်မဆါတနံၤညါအံၤ ပဘၣ်သ့ၣ်ညါလၢမုၢ်မဆါတနံၤညါအံၤန့ၣ် မုၣ်ကီၤလံၢ်ဂုာ်ကျဲးစၢးမၤတၢ်လီၤ. ခီဖျိလၢအဆၢကတီၢ်လၢအကဘၣ်တၢ်စံၣ်ညီၣ်လၢလရာ်ခံတၢ်န့ၣ် ဘူးထီၣ်လံ. အဃိန့ၣ် အသးပှံထီၣ်တၢ်လီၤ. အဝဲဟဲလ့ပစီကစၢ်ယွၤဖိမုၣ်ဖိခွါသ့ၣ်တဖၣ်လီၤ. မ့မ့ၢ်ပဝဲဒၣ်လၢတပလီၢ်သူၣ်ပလီၢ်သးသ့ၣ်တဖၣ်ဒီး ပလီၤထွံလီၤ. ပတဲလၢတၢ်အိၣ်ဖှိၣ်တဖုတဖုန့ၣ်တဲလံ, ထဲလီၤလၢတၢ်အိၣ်ဖှိၣ်အပူၤဒၣ်လဲာ်န့ၣ်န့ၣ်, မုၢ်မဆါတနံၤညါအံၤ ပှၤသးစၢ်ဒီးပှၤသးပှၢ်သ့ၣ်တဖၣ်န့ၣ်န့ၣ် တနၢ်ပၢၢ်လိာ်သးဘၣ်. ထံၣ်ကမၣ်လိာ်သးလီၤ. ယဲဒ်န့ၣ် ဒိလၢပှၤသးစၢ်ကျါလီၤ. ဟဲယသးတပှၢ်ထဲန့ၣ်ဘၣ်. ဘၣ်ဆၣ်ကစၢ်ယွၤအဘျုးအဖှိၣ်အဃိသတးဒီး ယဒိသူၣ်ဒိသးသ့စ့ၢ်ကီးလၢပှၤသးပှၢ်အဂီၢ်ဒီးပှၤသးစၢ်အဂီၢ် ခံခီခံကပၤအဃိန့ၣ် ယစံးဘျုးကစၢ်ယွၤလီၤ. မ့မ့ၢ်လၢပှၤသးစၢ်အဂီၢ်ဒ်န့ၣ် နသးစၢ်နဒိၣ်န့ၣ် နဖံးနဘါဆူၣ်မ့ၢ်နီၤ. တၢ်လၢအဘီၣ်န့ၣ်နီၤ, အဝဲန့ၣ် အဝဲမ့ၢ်ဒိၣ်အသိးန့ၣ် အဝဲဒီး အဝဲပာ်သးကထီန့ၢ်ဒံးဝါပှၢ်န့ၣ်လီၤ. အဃိန့ၣ် ပှၤသးစၢ်န့ၣ် ဒ်နကွၢ်န့ၣ်လီၤ သးဆူၣ်လီၤ. ကသးဝံၣ်စံးထီၣ်ပတြၢၤကစၢ်ယွၤလီၤ. မိၢ်ပၢ်မ့ၢ်တဲဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ် ပှၤတစ့မ့ၢ်ဒံးစီဆှံပူၤတထံၣ်ဘၣ်ဃီ, ဒ်စံးထီၣ်ပတြၢၤန့ၣ် တၢ်သးဝံၣ်စံးထီၣ်ပတြၢၤအိၣ်ဒီးယုၢ်ဒီး စံးထီၣ်ပတြၢၤကစၢ်ယွၤလၢမိၢ်သီၣ်လၢပှဲၤသီၣ်လၢတၢ်သီၣ်အမုာ်န့ၣ် ပှၤဝဲသ့ၣ်တဖၣ်ဝဲဒၣ်စံးထီၣ်ပတြၢၤဒီး အဝဲအဲၣ်ဒိးတဲဝဲဒၣ်အံၤလီၤ အိၣ်တကဲအံၤဘၣ်နီၤ. မိၢ်ပၢ်သ့ၣ်တဖၣ်ဒ်တမ့ၢ်ဘၣ် ပလံၣ်ပလၢ်န့ၣ် တမ့ၢ်န့ၣ် တၢ်တလဲၤခီဖျိဘၣ်အဃိန့ၣ်န့ၣ် အဝဲသ့ၣ်တတူၢ်လိာ်က့ဘၣ်မ့ၢ်နီၤ. တတူၢ်လိာ်ဝဲပှၤသးစၢ်သ့ၣ်တဖၣ် မၤတၢ်ဒီးထုးဘၣ်လီၤ ဘၣ်ကစၢ်ယွၤသးတအိၣ်ကစၢ်ယွၤဒ်န့ၣ်နီၤ. အဃိန့ၣ် တၢ်လၢယအဲၣ်ဒိး လၢမိၢ်ပၢ်အခၢၣ်စးမ့ၢ်ဂ့ၤ, လၢသူၣ်ဘီၣ်သးစၢ်အခၢၣ်စးမ့ၢ်ဂ့ၤန့ၣ်နီၤ, သူၣ်ဘီၣ်သးစၢ်သ့ၣ်ဧၢ, နၢ်ပၢၢ်စၢၤမိၢ်ပၢ်. လံာ်စီဆှံပူၤန့ၣ် တမ့ၢ်ထဲလၢတၢ်စံးထီၣ်ပတြၢၤကစၢ်ယွၤဘၣ်. ဘၣ်မနုၤအဃိလဲၣ်, ဖဲပူၤကွံာ်မဟိတနံၣ် ယလဲၤထံၣ်ဘၣ်လၢပှၤမၤဝဲဒၣ် World Changer န့ၣ်, ယတလဲၤနီတနံၣ်ဘၣ်. တၢ်ဝဲန့ၣ် ကစၢ်ယွၤအဘျုးအဖှိၣ်အဃိသတးဒီး ယလဲၤတုၤအလီၢ်ခံကတၢၢ်တသီလီၤ. တသီအံၤလဲၤဖီၣ်ကၠိသရၣ်မးနီၤ. လဲၤဖီၣ်ကၠိသရၣ်န့ၣ် ယထံၣ်ဘၣ်ဝဲဒၣ် တၢ်မၤအသးဒ်လဲၣ်, တၢ်မၤအသးဒ်လဲၣ်န့ၣ်, ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပှၤသးဝံၣ်စံးထီၣ်ပတြၢၤကစၢ်ယွၤ, ပှၤကိးပသူကိးပသီလီၤ. နာ်က့သရၣ်မုၣ်ခိရံယါမုၣ်ဂၤန့ၣ် အဝဲဒ့ဝဲဒၣ် piano န့ၣ် အကိးဝဲဒၣ်လၢ classic music န့ၣ်, ပှၤဒ့ဒၣ် ကဟုကညီၢ် ကဖီလီၤ, ဟဲထီၣ်လၢတၢ်မဲာ်ညါတဲဝဲဒၣ်ဒ်လဲၣ်. တၢ်သးဝံၣ်စံးထီၣ်ပတြၢၤကစၢ်ယွၤ ကိးပသူကိးပသီန့ၣ် ဂ့ၤဒိၣ်မးလီၤ, ဂ့ၤမးလီၤ. ဘၣ်ဆၣ်သနာ်က့န့ၣ် တၢ်ဟံးန့ၢ်တၢ်ဘှ့ၣ်တၢ်ဘှီလၢပကဒိကနၣ်ကစၢ်ယွၤအကလုၢ်စ့ၢ်ကီးန့ၣ် အရ့ဒိၣ်ဝဲစ့ၢ်ကီးလီၤ. အဃိသတးဒီး ခိရံယါမုၣ်ဂၤန့ၣ် တဲဝဲသးကဒ့ဝဲဒၣ် classic piano လီၤ. ဝံသးစူၤအိၣ်ဘှံးဘှီဘှီလီၤ. သရၣ်မုၣ်ဒ့လီၤ. ဒ့လၢန့ၣ် အဝဲ ကစၢ်ယ့ၣ်ၡူးခရံာ်သိၣ်လိာ်ပျဲၢ်ဘီၣ်တၢ်ထုကဖၣ်အိၣ်လၢမူခိၣ်ဖၣ်န့ၣ် ဒ့ဝဲဒၣ်လၢ piano လၢန့ၣ် အဝဲလီၤပံာ်ဝဲတထံၣ်န့ၣ် ဟဲ ပှၤသးစၢ်န့ၣ် ကိးဖးဖးဒိၣ်န့ၣ်, သရၣ်မုၣ်တဲဘၣ်ကဲသီတဂ့ၤ, လၢန့ၣ်တကတၢၢ်န့ၣ်, သရၣ်မုၣ်စဲးဒ့လီၤ, စဲးဒ့တကတၢၢ်လၢကလံၤ, ပှၤယထံၣ်န့ၣ် ကစၢ်ယွၤသိၣ်လိယၤလီၤ. တမ့ၢ်ထဲလၢပဘၣ်စံးထီၣ်ပတြၢၤကစၢ်ယွၤလဲၤလဲၤဘၣ်. ပစံးထီၣ်ပတြၢၤကစၢ်ယွၤန့ၣ် ဂ့ၤဒိၣ်မးလီၤ. ဘၣ်ဆၣ်သနာ်က့န့ၣ် ပစံးထီၣ်ပတြၢၤကစၢ်ယွၤ ထဲလဲၣ်စံးထီၣ်ပတြၢၤကစၢ်ယွၤ ဘၣ်ဆၣ်သနာ်က့ဒီး ပမ့ၢ်တဟံးန့ၢ်တၢ်ဘှ့ၣ်တၢ်ဘှီအဆၢကတီၢ်လၢပကရ့ဒီးကစၢ်ယွၤဘၣ်န့ၣ် မ့ၢ်တၢ်ကလီကလီ. အဃိန့ၣ် သူၣ်ဘီၣ်သးစၢ်သ့ၣ်တဖၣ် ပသုတသးဆူၣ်ထဲလီၤလၢ ပကစံးထီၣ်ပတြၢၤကစၢ်ယွၤလဲၤလဲၤဒီး ပတဖးလံာ်စီဆှံဘၣ်, ပတဟံးန့ၢ်တၢ်ဆၢကတီၢ်လၢပကဖးလံာ်စီဆှံဒီး ပကဘါထုကဖၣ်ဘၣ်န့ၣ် ပသုတမၤတဂ့ၤ. အရ့ဒိၣ်ဒိၣ်မးလီၤ. နမ့ၢ်တမၤဒ်န့ၣ်ဘၣ်န့ၣ် နစံးထီၣ်ပတြၢၤကစၢ်ယွၤနာ်က့န့ၣ် အယၤသးတအိၣ်ဘၣ်. အိၣ်ဒၣ်လၢနသးဆူၣ်ဒီးန့ၣ် အဲၣ်ဒိးမၤလီၤ. နသးဆူၣ်ဒီးန့ၣ် အဲၣ်ဒိးမၤလီၤ. ယဲစ့ၢ်ကီးန့ၣ် မ့ၢ်တ့ၢ်ဒ်န့ၣ်လီၤ. အဃိသတးဒီး ယအဲၣ်ဒိးဃ့ကညး သူၣ်ဘီၣ်သးစၢ်လၢဖဲအံၤ မ့ၢ်အိၣ်ဒ်န့ၣ်သၢဖျၢၣ်ဒီး ဟံးန့ၢ်အါတၢ်ဆၢကတီၢ်လၢတၢ်ဖးလံာ်စီဆှံ လၢနတၢ်ခံးပှၤမ့ၢ်ဆၢကတီၢ်မ့ၢ်ဂ့ၤ, လၢဂီၤဂီၤသီသီဆၢကတီၢ်မ့ၢ်ဂ့ၤန့ၣ် ဆၢထၢၣ်ဖးလံာ်စီဆှံ ရ့ဒီးကစၢ်ယွၤ, သံကွၢ်ကစၢ်ယွၤလၢကစၢ်ယွၤတၢ်အဲၣ်ဒိးလၢ နတၢ်အိၣ်မူပူၤန့ၣ် မ့ၢ်တၢ်မနုၤလဲၣ်ဒီး ကစၢ်ယွၤကစံးဆၢနၤ ခီဖျိလၢကလုၢ်ကထါမ့ၢ်ဂ့ၤ, ခီဖျိလၢသူၣ်က့သးပှၢ်မ့ၢ်ဂ့ၤ, ခီဖျိလၢသရၣ်သမါမ့ၢ်ဂ့ၤ, ခီဖျိသးစီဆှံအတၢ်ဒုးသ့ၣ်နီၣ်ထီၣ်က့ၤနၤမ့ၢ်ဂ့ၤလီၤ. ဒ်န့ၣ်အသိးလီၤ, မိၢ်ပၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် နမ့ၢ်တဲလၢတၢ်ဘှ့ၣ်တၢ်ဘှီလဲၤလဲၤဘၣ်, နအိၣ်ဘှ့ၣ်အိၣ်ဘှီအါတလၢ နကဟုကစွါဒီး တၢ်ဆူးတၢ်ဆါအီၣ်နၤအံၤနီၤ. အဃိန့ၣ်န့ၣ် သူၣ်ခုသး လၢလံာ်စီဆှံပူၤန့ၣ် တၢ်ဘှ့ၣ်တၢ်ဘှီဆၢကတီၢ်အိၣ်အသိးန့ၣ် တၢ်စံးထီၣ်ပတြၢၤကစၢ်ယွၤအိၣ်လီၤ. အဃိန့ၣ် ပဖိပလံၤစံးထီၣ်ပတြၢၤကစၢ်ယွၤန့ၣ် ဂ့ၤဒိၣ်န့ၢ်လံလၢပဖိပလံၤလဲၤလၢတၢ်လီၢ်အဂၤလၢ ဟးအီၣ်တၢ်မူၤတၢ်ဘှီးမ့ၢ်ဂ့ၤ, ဟးဆှၢအသးလၢတၢ်ချၢမ့ၢ်ဂ့ၤန့ၣ်လီၤ. အဃိသတးဒီး မိၢ်ပၢ်သ့ၣ်တဖၣ်လၢသးစၢ်ခၢၣ်စးန့ၣ် ယအဲၣ်ဒိးလၢသုကနၢ်ပၢၢ် သူၣ်ဘီၣ်သးစၢ်အတၢ်ဟဲသးဝံၣ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်ဂ့ၤဒိၣ်န့ၢ်လံတၢ်လီၢ် အလဲၤလၢတၢ်လီၢ်အဂၤလီၤ. ဘၣ်မနုၤအဃိလဲၣ်, ယွၤကလုၢ်ကထါစံးဝဲဒၣ်လၢ ပအိၣ်လၢကစၢ်ယွၤအဂၢၤပူၤအမုၢ်တနံၤန့ၣ် ဂ့ၤဒိၣ်န့ၢ်ဒံးပအိၣ်လၢတၢ်လီၢ်အဂၤအနံၤ 1000 တဲဝဲဒၣ်. အဃိန့ၣ် နဖိမုၣ်ဖိခွါဟဲသးဝံၣ်စံးထီၣ်ပတြၢၤကစၢ်ယွၤလၢသရိာ်ပူၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤန့ၣ် ဂ့ၤဒိၣ်န့ၢ်ဒံးအလဲၤလၢတၢ်လီၢ်အဂၤ လၢတၢ်မူၤတၢ်ဘှီးအလီၢ် လၢတၢ်ဆှၢထီၣ်သးလၢတၢ်လီၢ်အဂၤန့ၣ်. အဃိန့ၣ် စံးဘျုးစံးထီၣ်ပတြၢၤကစၢ်ယွၤ ဒီးသးခုလၢနဖိန့ၣ်သးအိၣ်ကစၢ်ယွၤ. အဃိဒီးမိၢ်ပၢ်ဒီးသူၣ်ဘီၣ်သးစၢ်သ့ၣ်တဖၣ်န့ၣ်န့ၣ် ပကမ့ၢ်ဝဲဒၣ်တၢ်မၤသကိးလၢအဂ့ၤ, ပကအိၣ်ဒီးတၢ်အဲၣ်တၢ်ကွံ, ပမ့ၢ်အိၣ်ဒီးတၢ်အဲၣ်တၢ်ကွံမးန့ၣ်န့ၣ် ပှၤကထံၣ်လၢပမ့ၢ်ကစၢ်ခရံာ်အဖိ, ပှၤကထံၣ်လၢပမ့ၢ်ကစၢ်ယွၤအဖိ. အဃိန့ၣ် ပကမၤသကိးတၢ်. တနံၤညါအံၤန့ၣ် ပကမၤလိသကိးဝဲဒၣ် 2 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 7, 2 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 7, ယအဲၣ်ဒိးတဲစ့ၢ်ကီးလၢကျိာ်ဝဲကျိာ်တစဲး. I will try to speak some English because I realize that so many times, a lot of youth go to church and especially in our Karen church, pastor and the preacher, they only preach in Karen. And some youth and some kids, because they don't understand, they feel like it is a waste of their time. That's why I will try to speak some English for you guys, and I would like you guys to pay close attention to the words of God. So I pray that God will touch your heart today and you will gain something. You will learn something from the words of God. အဃိန့ၣ် တနံၤညါအံၤ ပကမၤလိဘၣ်ဃးဒီး 2 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 7, ပှၤလၢလံာ်စီဆှံအိၣ်န့ၣ် ယအဲၣ်ဒိးလၢ အိးထီၣ်လံာ်စီဆှံ, ပှၤလၢလံာ်စီဆှံအိၣ်လၢ phone မ့ၢ်ဂ့ၤ လၢလံာ်စီဆှံ လၢပၣ်မ့ၢ်ဂ့ၤ ဝံသးစူၤအိးထီၣ် ပကကွၢ်သကိး. I would like everybody who have a phone, like, if you have a Bible in your phone, I would like you to open up your phone and look at the Bible at 2 Timothy chapter 3, verse 1 to 7. 2 Timothy chapter 3, verse 1 to 7. ကဲ ယကဖးဖးဒိၣ်နီၤ. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. လၢမုၢ်နံၤအခံကတၢၢ်တဖၣ်အပူၤန့ၣ် အဆၢကတီၢ်လၢအကီအခဲဘၣ်လီၤ. အဆၢကတီၢ်လၢအကီအခဲကဘၣ်လီၤ. အဂ့ၢ်ဒ်အံၤ, ပှၤကညီကမ့ၢ်ပှၤအဲၣ်လီၤအသး, ပှၤသးကွံစ့, ပှၤခိးတဲသိးလိာ်အသး, ပှၤပာ်ထီၣ်ထီအသး, ပှၤဒုၣ်ဒွဲၣ်တၢ်, ပှၤတစူၢ်ဘၣ်အမိၢ်အပၢ်ဘၣ်, ပှၤတသ့ၣ်ညါဘၣ်တၢ်အဘျုးအဖှိၣ်ဘၣ်, ပှၤတစီတဆှံဘၣ်, ပှၤတအဲၣ်ဘၣ်အဘူးအတံၢ်ဘၣ်, ပှၤအသူၣ်တကၢ်အသးတလီၤဘၣ်, ပှၤပာ်တၢ်ကမၣ်လၢပှၤဂၤအလိၤကလီကလီ, ပှၤလၢအတကိးဘၣ်အသးဘၣ်, ပှၤဒူတၢ်, ပှၤတအဲၣ်ဘၣ်ပှၤအဂ့ၤဘၣ်, ပှၤဟ့ၣ်လီၤကွံာ်ပှၤဂၤ, ပှၤလၢအတပလီၢ်ဘၣ်အသးဘၣ်, ပှၤပာ်အသးကဖၢလၢာ်, ပှၤလၢအအဲၣ်တၢ်မုၢ်လၢ်ဒိၣ်န့ၢ်အအဲၣ်ယွၤ, အိၣ်ဒီးတၢ်ယူးယီၣ်ယွၤအက့ၢ်အဂီၤဘၣ်ဆၣ်ဒီး အစိကမီၤန့ၣ်သမၢဝဲလီၤ. ပှၤဒ်န့ၣ်အသိးတဖၣ်န့ၣ် ဟးဆှဲးအီၤတက့ၢ်. အဂ့ၢ်ဒ်အံၤ, ပှၤအိၣ်လၢပှၤတဖၣ်န့ၣ်အကျါ မ့ၢ်ပှၤလၢအလဲၤနုာ်ခူသူၣ်ဆူပှၤအဟံၣ်ပူၤ, ဒီးမၢကဲကုၢ်ပိာ်မုၣ်လၢအကူၣ်တၢ်တသ့ဘၣ်, ဒီးလၢပှဲၤဒီးတၢ်ဒဲးဘး, ဒီးပိာ်အသးကွံတၢ်အကလုာ်ကလုာ်အခံ, လၢအမၤလိတၢ်တထံၣ်ဃီနၤသက့ဒီး, လၢအမၤလိတၢ်တထံၣ်ဃီနၤသက့ဒီး, တုၤလၢတၢ်သ့ၣ်ညါတၢ်မ့ၢ်တၢ်တီတသ့နီတခီဘၣ်လီၤ. အဝဲန့ၣ်လၢမုၢ်နံၤခံကတၢၢ်တဖၣ်, ခဲအံၤန့ၣ် ပအိၣ်လၢမုၢ်နံၤခံကတၢၢ်တဖၣ်အပူၤလီၤ. We are in the end time. In the end time, we will face difficulties. People will be the lover of themselves. They will love money. They will love party more than they love God. Kids won't listen to their mom and dad anymore. အဃိန့ၣ် လၢမုၢ်နံၤခံကတၢၢ်န့ၣ် တၢ်ကီတၢ်ခဲဆၢကတီၢ်ကဘၣ်လီၤ တဲဘၣ်ဘၣ်. ပှၤကညီသ့ၣ်တဖၣ်န့ၣ် ကအဲၣ်လီၤကစၢ်သးလီၤ. ကအဲၣ်စ့, ကအဲၣ်တၢ်မုၢ်လၢ်, မၤ party မ့ၢ်ဂ့ၤ, လဲၤမုာ်လဲၤပျီမ့ၢ်ဂ့ၤ, ဒိၣ်န့ၢ်ဒံးအဲၣ်ကစၢ်, တသ့ၣ်ညါတၢ်ဘျုးတၢ်ဖှိၣ်လၢၤဘၣ်. ဃုထံၣ်ပှၤဂၤတၢ်မၤကလီကလီ, ပမ့ၢ်ကွၢ်ဖဲတၢ် 17 ထံၣ် 18 ထံၣ်ကျါန့ၣ်, ပတလိၣ်လဲၤဃုတၢ်အဂၤဘၣ်. ထဲလီၤလၢပဟံၣ်ပူၤဃီပူၤန့ၣ်အိၣ်လံ, မ့ၢ်ဧါ. ဖိတကနၣ်မိၢ်ပၢ်တကလုာ်လၢၤဘၣ်, အိၣ်မ့ၢ်တအိၣ်လဲၣ်. တကနၣ်မုၢ်မဆါတနံၤညါအံၤ, ခီဖျိလၢအတၢ်ကူၣ်ဘၣ်ကူၣ်သ့ထီန့ၢ်မိၢ်ပၢ်အဃိန့ၣ်, တကနၣ်မိၢ်ပၢ်ကလုာ်လၢၤဘၣ်. ပှၤကညီအဲၣ်လီၤကစၢ်သး, မုၢ်မဆါတနံၤညါ မိၢ်ပၢ်စ့ၢ်ကီးန့ၣ် အဲၣ်လီၤကစၢ်သးဒိၣ်န့ၢ်အဲၣ်ဖိန့ၣ် အိၣ်စ့ၢ်ကီးလီၤ. ဖိသ့ၣ်တဖၣ်အဲၣ်လီၤကစၢ်သး, အဲၣ်လီၤကစၢ်သးဒိၣ်န့ၢ်အဲၣ်မိၢ်ပၢ်စ့ၢ်ကီးန့ၣ် အိၣ်ဝဲလီၤ. အဃိဒီးပအိၣ်လၢမုၢ်နံၤခံကတၢၢ်တဖၣ်အပူၤလီၤ. ပက့ၤကွၢ်သကိး, ပက့ၤဖးသကိး, ပကနၢ်ပၢၢ်သကိးလီၤ. ပတုၤလၢမုၢ်နံၤခံကတၢၢ်တဖၣ်အပူၤလံ. ဒီးဖဲအဆၢဖိ 5 န့ၣ် တဲဝဲဒၣ်ဒ်လဲၣ်, ပှၤကညီသ့ၣ်တဖၣ်န့ၣ် ကအိၣ်ဒီးတၢ်ယူးယီၣ်ယွၤအက့ၢ်အဂီၤ တဲဝဲဒၣ်. We will have people who have the form of godliness. Only form, not spiritually. By having the form of godliness means you go to church every Sunday. You participate in the youth program. You read Bible, you pray. Those are the form of the godliness. တၢ်အိၣ်ဒီးကစၢ်ယွၤ, တၢ်ယူးယီၣ်ယွၤအက့ၢ်အဂီၤ ခီပညီစံးယါန့ၣ်န့ၣ် မ့ၢ်ဝဲဒၣ်တၢ်ဖးလံာ်စီဆှံ. ပဖးလံာ်စီဆှံန့ၣ် ပှၤလၢတၢ်ချၢထံၣ်ဝဲဒၣ်လၢပယူးယီၣ်ကစၢ်ယွၤလီၤ. ပလဲၤတြီတနွံတဘျီန့ၣ် ပှၤအီပရဲၣ်အဲၣ်ယွၤယါ လဲၤဘါယွၤတနွံတဘျီ. ပမၤလၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, ပမၤလၢသူၣ်ဘီၣ်သးစၢ်မ့ၢ်ဂ့ၤ, မိၢ်ပၢ်ခွါယဲမ့ၢ်ဂ့ၤ, ပမၤစၢၤတၢ်အိၣ်ဖှိၣ်ပူၤန့ၣ် တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်တၢ်ယူးယီၣ်ယွၤအက့ၢ်အဂီၤလီၤ. ဘၣ်ဆၣ်သနာ်က့န့ၣ် ပဘၣ်ပလီၢ်သးတထံၣ်ယွၤ လၢမုၢ်နံၤခံကတၢၢ်တဖၣ်အပူၤန့ၣ် ခီဖျိလၢတၢ်မၤသးဒ်န့ၣ် ပှၤအါဂၤန့ၣ်ဟဲက့ၤဆူကစၢ်ယွၤအအိၣ်လီၤ. ပှၤအါဂၤအဲၣ်ဒိးဘူၣ်ထီၣ်ဘါယွၤလီၤ. ဘၣ်ဆၣ်သနာ်က့ဒီး အိၣ်ဝဲဒီးတၢ်ယူးယီၣ်ယွၤအက့ၢ်အဂီၤ ဘၣ်ဆၣ် အစိအကမီၤန့ၣ် သမၢဝဲလီၤ. အဝဲအိၣ်ဒီးတၢ်ယူးယီၣ် ဖးလံာ်စီဆှံလီၤ, လဲၤတၢ်သရိာ်စိမိၤလီၤ, မၤတၢ်လၢတၢ်အိၣ်ဖှိၣ်အပူၤလီၤ. ဘၣ်ဆၣ်သနာ်က့ မ့မ့ၢ်ကစၢ်ယွၤအစိအကမီၤန့ၣ် တတူၢ်လိာ်ဝဲဘၣ်. ပှၤဒ်န့ၣ်အသိးတဖၣ်န့ၣ် ဟးဆှဲးအီၤတက့ၢ် လံာ်စီဆှံတဲဝဲဒၣ်. မ့မ့ၢ်ဒ်န့ၣ်န့ၣ် ကစၢ်ယွၤအစိကမီၤန့ၣ် မ့ၢ်တၢ်မနုၤလဲၣ်. ကစၢ်ယွၤအစိကမီၤန့ၣ် မ့ၢ်တၢ်မနုၤလဲၣ်. ပကထံၣ်ဘၣ်ဖဲလူၤကၣ်အဆၢဒိၣ် 24 အဆၢဖိ 49 န့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်, တချုးလၢတၢ်ဒုးသိးထီၣ်သုဒီးယွၤအစိကမီၤဘၣ်န့ၣ် က့ၤအိၣ်ခိးလၢဝ့ၢ်ယရူၤၡလ့ၣ်န့ၣ်, အတဲဘၣ်အပျဲၢ်အဘီၣ်သ့ၣ်တဖၣ် တချုးလၢတၢ်ဒုးသိးထီၣ်သုဒီးကစၢ်ယွၤအစိကမီၤဘၣ်, တၢ်စိတၢ်ကမီၤလၢထးဘၣ်န့ၣ် က့ၤအိၣ်ခိးလၢဝ့ၢ်ယရူၤၡလ့ၣ်, ကဲတၢ်စိတၢ်ကမီၤဟဲဖျၢၣ်ဒီးလံ. တၢ်အစိကမီၤစံးတၢ်န့ၣ် မ့ၢ်တၢ်မနုၤလဲၣ်. ကစၢ်ယွၤအစိကမီၤန့ၣ် မ့ၢ်တၢ်မနုၤလဲၣ်. ပကွၢ်က့ၤဖဲမၤတၢ်အဆၢဒိၣ် 1 အဆၢဖိ 8 န့ၣ်တဲဝဲဒၣ်, ဘၣ်ဆၣ်ဒီးတုၤသးစီဆှံဟဲလီၤလၢသုလိၤဒီး သုကဒိးန့ၢ်တၢ်အစိအကမီၤ. ပသ့ၣ်ညါစဲဃဲးလၢ ကစၢ်ယွၤအစိကမီၤန့ၣ် မ့ၢ်ဝဲဒၣ်ယွၤအသးစီဆှံလီၤ. ထီဘိန့ၣ် ပဟဲန့ၣ် လၢပၢ်ကစၢ်ဖိကစၢ်သးစီဆှံကစၢ်အမံၤအပူၤလီၤ. ပအၢၣ်လီၤတူၢ်လိာ် ပဘါထုကဖၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် သးစီဆှံန့ၣ်မ့ၢ်ပတူၢ်လိာ်က့ၤဧါ, မ့ၢ်ပနၢ်ပၢၢ်က့ၤဧါ. ဒီးပှၤဖၤရံၤၡဲသ့ၣ်တဖၣ်န့ၣ်, ပှၤဖၤရံၤၡဲဒီးပှၤကွဲးလံာ်ဖိသ့ၣ်တဖၣ်န့ၣ်, လံာ်စီၤမိၤၡ့တၢ်သိၣ်တၢ်သီန့ၣ် တိၢ်ရူၢ်ဝဲန့ၣ်ပြး, တနွံတဘျီတနွံတဘျီဒုၣ်တၢ်အီၤလီၤ. ဘၣ်ဆၣ်သနာ်က့ ကစၢ်ယွၤအဖိခွါလၢကွဲးပာ်စၢၤဒၣ်လၢဝံယၡါယၤအပူၤန့ၣ် လၢအကဟဲလီၤအုၣ်က့ၤခီၣ်က့ၤ အပှၤဂီၢ်မုၢ်လီၤန့ၣ် တတူၢ်လိာ်ဝဲနီတစဲးဘၣ်. မ့မ့ၢ်ဒ်န့ၣ်န့ၣ် မုၢ်မဆါတနံၤညါအံၤန့ၣ် သးစီဆှံလၢကစၢ်ယ့ၣ်ၡူးခရံာ်ကမၢလီၤဝဲဒၣ်န့ၣ် မ့ၢ်ပတူၢ်လိာ်အီၤစ့ၢ်ကီးဧါ. ကစၢ်ယွၤတၢ်စိတၢ်ကမီၤလၢမ့ၢ်ဝဲဒၣ်သးစီဆှံန့ၣ် မ့ၢ်ပတူၢ်လိာ်အီၤစ့ၢ်ကီးဧါ. So, what is the power of God? If we look at Luke chapter 24, verse 49, before you are clothed with the power from the above, go and wait in Jerusalem. That's what Jesus told his disciples. Here come another words, the power of God, the power from above. What is the power of God? If we look at the book of Acts chapter 1, verse 8, when the Holy Spirit comes, you will receive the power. That is what that means. The power of God is the Holy Spirit. ကစၢ်ယွၤအစိကမီၤန့ၣ် မ့ၢ်ဝဲဒၣ်သးစီဆှံလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်ဖဲယိၤဟၣ်အဆၢဒိၣ် 13 အဆၢဖိ 20 န့ၣ်, ယစံးဘၣ်တဲဘၣ်သု, ယစံးဘၣ်သုတီတီလိၤလိၤ, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤန့ၣ် မ့ၢ်အတူၢ်လိာ်ယၤ. ကနၣ်မ့ၢ်ထံၣ်နီၤ ကစၢ်ယ့ၣ်ၡူးခရံာ်တဲဝဲဒၣ်, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤန့ၣ် မ့ၢ်အတူၢ်လိာ်ယၤ, ဒီးပှၤလၢအတူၢ်လိာ်ယၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. ပှၤသၢဂၤလီၤ. တၢတဂၤန့ၣ် ပှၤလၢကစၢ်ယ့ၣ်ၡူးခရံာ်မၢလီၤ. ခံဂၤန့ၣ် ကစၢ်ယ့ၣ်ၡူးခရံာ်ဒီးကစၢ်ဒၣ်ဝဲ. သၢဂၤန့ၣ်မ့ၢ်ဝဲဒၣ်ပၢ်ကစၢ်ယွၤလီၤ. ပသ့ၣ်ညါလၢကစၢ်ယွၤအဲၣ်ပှၤဟီၣ်ခိၣ်ဖိဒီး ဟ့ၣ်လီၤကွံာ်အဖိခွါကစၢ်ယ့ၣ်ၡူးခရံာ်သးဘိ အိၣ်ထဲတဂၤန့ၣ် ပသ့ၣ်ညါလံ. ဘၣ်ဆၣ်က့ ပှၤလၢကစၢ်ယ့ၣ်ၡူးခရံာ်မၢလီၤတဂၤန့ၣ် မ့ၢ်မတၤတဂၤလဲၣ်. ဖဲမုၢ်ကီၢ်န့ၣ် ပမၤန့ၢ်တၢ်စံးဆၢလၢ ကစၢ်ယွၤအစိကမီၤန့ၣ် မ့ၢ်ဝဲဒၣ်သးစီဆှံလီၤ. ခဲအံၤန့ၣ် ပှၤလၢကစၢ်ယ့ၣ်ၡူးခရံာ်မၢလီၤန့ၣ် မ့ၢ်မတၤတဂၤလဲၣ်. ပကွၢ်က့ၤဖဲယိၤဟၣ်အဆၢဒိၣ် 16 အဆၢဖိ 7 န့ၣ်, ယလဲၤတၢ်အံၤဂ့ၤဒၣ်တၢ်လၢသုဂီၢ်လီၤ. ကစၢ်ယ့ၣ်ၡူးခရံာ်တဲဘၣ်ပျဲၢ်ဘီၣ်, ယမ့ၢ်တလဲၤဘၣ်န့ၣ် ပှၤမၤစၢၤတၢ်တဂၤန့ၣ် တဟဲလီၤဘၣ်. ဘၣ်ဆၣ်ယမ့ၢ်လဲၤဒီး ယကမၢအဟဲလီၤဆူသုအိၣ်လီၤ. ပှၤမၤစၢၤတၢ်, ကစၢ်ယ့ၣ်ၡူးခရံာ်ကမၢပှၤမၤစၢၤတၢ်ဟဲလီၤ. ပှၤမၤစၢၤတၢ်န့ၣ်မတၤတဂၤလဲၣ်. ပမ့ၢ်ကွၢ်ဖဲ ယိၤဟၣ်အဆၢဒိၣ် 14 အဆၢဖိ 26 န့ၣ်, တုၤပှၤမၤစၢၤတၢ်သးစီဆှံဟဲလီၤဒီး အဝဲဒၣ်ကသိၣ်လိသီလိသုလၢတၢ်ခဲလၢာ်. ပှၤမၤစၢၤတၢ်သးစီဆှံ, ပှၤမၤစၢၤတၢ်န့ၣ် မ့ၢ်ဝဲဒၣ်သးစီဆှံလီၤ. ယွၤအစိကမီၤန့ၣ် မ့ၢ်ဝဲဒၣ်သးစီဆှံလီၤ. ကစၢ်ယ့ၣ်ၡူးခရံာ်မၢလီၤမတၤတဂၤလဲၣ်. ပသ့ၣ်ညါလၢ ပၢ်ကစၢ်အစိၤဝံၤလံ, ဖိကစၢ်အစိၤဝံၤလံ. ခဲအံၤန့ၣ် ပအိၣ်မူလၢသးစီဆှံကစၢ်အစိၤလီၤ. ဘၣ်ဆၣ်သနာ်က့န့ၣ် ပဝဲဒၣ်တနီၤနီၤန့ၣ် ပတသ့ၣ်ညါဘၣ်. ဒ်ဧါ ဒီးပတတူၢ်လိာ်ဘၣ်. ဒ်န့ၣ်အသိးလၢပှၤဖၤရံၤၡဲဒီး ပှၤကွဲးလံာ်သ့ၣ်တဖၣ်န့ၣ်န့ၣ် အဝဲသ့ၣ်အိၣ်မူလၢပၢ်ကစၢ်အစိၤဝံၤဒီး ဖိကစၢ်အစိၤလၢကစၢ်ယ့ၣ်ၡူးခရံာ်ဟဲလီၤန့ၣ်န့ၣ် အဝဲသ့ၣ်တတူၢ်လိာ်ဘၣ်. အဃိန့ၣ် ပတၢ်အိၣ်မူန့ၣ် တဘျီဘျီန့ၣ် မ့ၢ်ပလီၤဂာ်ဒီးပှၤဖၤရံၤၡဲသ့ၣ်တဖၣ်, ပလီၤဂာ်ဒီးပှၤကွဲးလံာ်သ့ၣ်တဖၣ်. ကစၢ်ယ့ၣ်ၡူးခရံာ်ဟဲတုၤလၢအခီၣ်ထံးမဲာ်ညါ ကတိၤတၢ်ဒီးအီၤ, တဲပျးအီၤလၢ အိၣ်ဖျဲၣ်လၢခံစုစု လၢအမဲာ်ညါဒၣ်လဲာ်န့ၣ် တတူၢ်လိာ်ဝဲဒၣ်ဘၣ်. ခဲအံၤန့ၣ် သးစီဆှံကစၢ်အစိၤလီၤ. သးစီဆှံထီၣ်ဘၣ်ပသးလံ. ပတတူၢ်လိာ်ဒံးဘၣ်ဃီဧါ. သးစီဆှံမၤတၢ်သပှၢ်ပှၢ်တၢ်အိၣ်ဖှိၣ်ပူၤလံ. ပတတူၢ်လိာ်ဒံးဘၣ်ဃီဧါ. တၢ်သုတမၤသးဒ်န့ၣ်တဂ့ၤ. ဘၣ်မနုၤအဃိလဲၣ်, ပမ့ၢ်တတူၢ်လိာ်သးစီဆှံလၢမ့ၢ်ဝဲယွၤအစိကမီၤဘၣ်န့ၣ်, ဖဲ 2 တံၤမသ့း အဆၢဒိၣ် 3 အဆၢဖိ 7 န့ၣ်တဲဝဲဒၣ်, လၢအမၤလိတၢ်တထံဃီဘၣ်ဆၣ်ဒီး, လၢအမၤလိတၢ်တထံဃီဘၣ်ဆၣ်ဒီး တုၤလၢတၢ်သ့ၣ်ညါတၢ်မ့ၢ်တၢ်တီတသ့ဘၣ်နီတခီဘၣ်. တၢ်မ့ၢ်တၢ်တီန့ၣ်မတၤတဂၤလဲၣ်. ကစၢ်ယ့ၣ်ၡူးခရံာ်တဲဝဲဒၣ်, ယၤ, ယဲဒၣ်အံၤ ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. တၢ်မ့ၢ်တၢ်တီန့ၣ်မ့ၢ်ကစၢ်ယ့ၣ်ၡူးခရံာ်လီၤ. ပမ့ၢ်တတူၢ်လိာ်ယွၤအသးစီဆှံဘၣ်, ပမ့ၢ်တတူၢ်လိာ်ယွၤအစိကမီၤလၢမ့ၢ်ဝဲဒၣ်သးစီဆှံဘၣ်န့ၣ်န့ၣ်, ပတသ့ၣ်ညါကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးဘၣ်. ပမ့ၢ်တသ့ၣ်ညါကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးဘၣ်န့ၣ်, ကစၢ်ယ့ၣ်ၡူးခရံာ်ပာ်သးဒ်လဲၣ်, ကစၢ်ယ့ၣ်ၡူးခရံာ်အိၣ်မူဒ်လဲၣ်, ကစၢ်ယ့ၣ်ၡူးခရံာ်ပျၢ်ဝဲတၢ်ကမၣ်ကဲဒ်လဲၣ်, ကစၢ်ယ့ၣ်ၡူးခရံာ်အဲၣ်ပှၤဂုၤပှၤဂၤကဲဒ်လဲၣ်, ပတသ့ၣ်ညါဘၣ်. ပတသ့ၣ်ညါဘၣ်အဃိန့ၣ်န့ၣ် ပဟဲဘါယွၤတနွံတဘျီတနွံတဘျီဒီးဝံၤလီၤ. ပတကဲထီၣ်တၢ်ကပီၤဘၣ်. ပမ့ၢ်တူၢ်လိာ်ယွၤအသးစီဆှံန့ၣ် ကစၢ်ယွၤအဲၣ်ဒိးဟ့ၣ်ပှၤလၢသးစီဆှံလၢမနုၤအဃိလဲၣ်. တုၤပှၤမၤစၢၤတၢ်သးစီဆှံ, တထံၣ်န့ၣ် အဝဲကကဲထီၣ်ပှၤလၢအမၤစၢၤပှၤ, ပှၤလၢအမၤစၢၤနၤယၤလၢပတၢ်အိၣ်မူအပူၤ. ခံထံၣ်တထံၣ်န့ၣ် တုၤပှၤမၤစၢၤတၢ်သးစီဆှံဟဲလီၤဒီး အဝဲဒၣ်ကသိၣ်လိသီလိသုလၢတၢ်ခဲလၢာ်. သးစီဆှံမူဒါလၢကသိၣ်လိပှၤလၢတၢ်ခဲလၢာ်, ပဘၣ်ကတိၤတၢ်ဒီးသူၣ်က့သးပှၢ်ဒ်လဲၣ်, ပကဘၣ်ရ့ဒီးတံၤဒီသကိးဒ်လဲၣ်, ပကဘၣ်အဲၣ်ပှၤဂၤဒ်လဲၣ်, ပကဘၣ်ပျၢ်ပှၤဂၤတၢ်ကမၣ်ဒ်လဲၣ်, ပကဘၣ်ပာ်ပသးလၢယွၤအဖီလာ်လၢကျဲဒ်လဲၣ်. သးစီဆှံကသိၣ်လိပှၤခဲလၢာ်. ပကဘၣ်ဖံးတၢ်မၤတၢ်ဒ်လဲၣ်, ပကဘၣ်မၤအီၣ်စံးပှၤဟ့ၣ်ဒ်လဲၣ်, ခဲလၢာ်ခဲဆ့လီၤ. လံာ်စီဆှံတတဲဝဲဒၣ်ကသိၣ်လိနၤတနီၤဘၣ်. လံာ်စီဆှံတဲဝဲဒၣ် ခဲလၢာ်အဃိန့ၣ်န့ၣ် တအိၣ်တ့ၢ်နီတမံၤဘၣ်. မနုၤလဲၣ် နအဲၣ်ဒိးနတၢ်အိၣ်မူန့ၣ် နကဘၣ်အိၣ်မူဒ်လဲၣ်, နကဘၣ်ပာ်သးဒ်လဲၣ်, သးစီဆှံကသိၣ်လိပှၤခဲလၢာ်ခဲဆ့လီၤ. ဘၣ်ဆၣ်က့ ပမ့ၢ်တတူၢ်လိာ်သးစီဆှံဘၣ်ဒီး ပကဆိကမိၣ်လၢပနီၢ်ကစၢ်ဒၣ်ဝဲ ပကဟးအိၣ်မူဖဲပနီၢ်ကစၢ်ဒၣ်ဘၣ်သးလီၤ. ဒီးတကးဒံးဘၣ်န့ၣ် အလီၢ်ခံတဲဝဲဒၣ်လၢ ကဒုးသ့ၣ်နီၣ်ထီၣ်က့ၤသုလၢ ကယဲၢ်တၢ်လၢယစံးဘၣ်တဲဘၣ်သုခဲလၢာ်လီၤ. ကဒုးသ့ၣ်နီၣ်ထီၣ်က့ၤသုလၢ ကယဲၢ်တၢ်လၢယစံးဘၣ်တဲဘၣ်က့ၤသုခဲလၢာ်လီၤ. ယစံးဘၣ်တဲဘၣ်သုခဲလၢာ်လီၤ. သးစီဆှံမူဒါလၢကဒုးသ့ၣ်နီၣ်ထီၣ်က့ၤပှၤ, ပတၢ်အိၣ်မူဖဲပကမၤတၢ်အၢတၢ်သီ ပကလဲၤကျဲလၢတဘၣ်ကစၢ်ယွၤအဆၢကတီၢ်ဘၣ်န့ၣ် သးစီဆှံန့ၣ် ပမ့ၢ်တူၢ်လိာ်န့ၣ် အဝဲဒၣ်ကဒုးသ့ၣ်နီၣ်ထီၣ်က့ၤပှၤလီၤ. ဖိခွါဧၢ, ဖိမုၣ်ဧၢ, တဘၣ်ကစၢ်ယွၤအသးဘၣ်. မၤတဂ့ၤ. တဘျီဃီန့ၣ် ပသ့ၣ်ညါလီၤ. အိ ယကျဲဘူၣ်ကကမၣ်ယၤမုၢ် ခီဖျိသးစီဆှံတၢ်တြီပှၤ အတၢ်ဒုးသ့ၣ်နီၣ်ထီၣ်က့ၤပှၤလၢ တၢ်ဘၣ်ကစၢ်ယွၤအသးမ့ၢ်တၢ်ဒ်လဲၣ်ဒ်လဲၣ်,